ပှၤသ့ၣ်ညါတနီၤလံ, ပှၤတနီၤတသ့ၣ်ညါဒံးဘၣ်, ပှၤတနီၤသ့ၣ်ညါဝဲလံဒီးမၤဝဲလံ, ပှၤကညီနီၤသ့ၣ်ညါန့ၣ်တမၤဝဲဘၣ်. နာ်က့န့ၣ် တဘၣ်တၢ်နီတမံၤဘၣ်, အိၣ်လီၤပဟဲ share န့ၢ်လိာ်သး, နီၤဟ့ၣ်ခီန့ၢ်လိာ်သးတၢ်ဂ့ၢ်တၢ်ကျိၤတစဲးတမှဲၤဘၣ်ဃးဒီး life insurance နီၤ. ယတဲဝဲဒၣ်လၢ ประกันชีวิต မ့ၢ်နီၤ, တၢ်လၢ ประกันชีวิต န့ၣ် ဒ်သိးလၢတၢ်ခဲလၢာ်န့ၣ်အိၣ်ဒီး insurance နီၤနီၤ, နသးသမူနာ်က့န့ၣ် နမ့ၢ်အဲၣ်ဒိးပှ့ၤဝဲဒၣ် insurance န့ၣ်သ့ ဘၣ်ဆၣ်သနာ်က့ တၢ်လၢ insurance လၢနပှ့ၤဝဲဒၣ် car insurance, ဟံၣ် insurance, တၢ်လၢအဂုၤအဂၤ insurance, ဟီၣ်ခိၣ် insurance မနုၤမတၤလၢအဂၤန့ၣ် အဝဲကလီၤဆီန့ၢ်ဒံးဝဲဒၣ် နပှ့ၤဝဲဒၣ်နသးသမူ insurance နီၤ. ဒီးပမ့ၢ်တဲဒ်ဒီးပှၤကညီတနီၤနီၤတဲဝဲဒၣ်လၢပသးသမူတအိၣ်လၢပစုပူၤဘၣ်, အိၣ်လၢတၢ်ဖီခိၣ်လီၤ. ဒီးအမ့ၢ်, ဒီးပပှ့ၤဝဲဒၣ် life insurance ပတၢ်အိၣ်မူ insurance န့ၣ် တမ့ၢ်ဒ်သိးလၢပပှ့ၤဝဲဒၣ်ပသးသမူဒ်သိးလၢပသံတန့ၢ်ဘၣ်, အတမ့ၢ်ကဲန့ၣ်ဘၣ်မ့ၢ်နီၤ. သံဒ်သံတၢ်တၢ်လီၤ. နာ်က့န့ၣ် ပကတဲပၠးန့ၢ်လိာ်သးမ့ၢ်နီၤ. ဒီးတၢ်လၢ ပဟ့ၣ်တၢ်အဒိနီၤ, တၢ်လၢနပှ့ၤဝဲဒၣ် life insurance န့ၣ် အဝဲဒၣ်နသံဝံၤမး နစ့လၢနပှ့ၤသ့ၣ်တဖၣ်န့ၣ် နကန့ၢ်ဘၣ်နီၤ. တဒ်သိးနပှ့ၤဝဲဒၣ် car insurance ဘၣ်, ပဟ့ၣ်တၢ်အဒိ car insurance န့ၣ် နပှ့ၤမ့ၢ်နီၤ. အဒိကါမ့ၢ်ကဲထီၣ်သး နကစၢ်မ့ၢ်တသံဘၣ်အီၤဒီး နကစၢ်အိၣ်ဒံးနီၤ. အဃိန့ၣ် နကါလၢအဝဲအဘၣ်ဒိဘၣ်ထံးသ့ၣ်တဖၣ်န့ၣ်ဒီး company လၢနပှ့ၤဃာ် insurance န့ၣ် အဝဲသ့ၣ်ကွၢ်ကျဲၤန့ၢ်ဒၣ်လၢနဂီၢ်နီၤ. မ့ၢ်ဘၣ်လီၤဆံးအါမ့ၢ် နကန့ၢ်ဘၣ်ဆံးအါမ့ၢ် မနုၤမတၤမ့ၢ်ဧါ. နာ်က့မ့မ့ၢ်လၢပှၤကညီ insurance အီၤန့ၣ် နပှ့ၤဃာ်အီၤ နပှ့ၤဃာ်အီၤ ဒီးအိၣ်ဝဲဒၣ်အမျိုးမျိုး တၢ်လၢ life insurance န့ၣ် company အိၣ်ဒၣ်ဒီဒူၣ်ဒီး နတဘၣ်ပလီၢ်သးလၢ life insurance န့ၣ် အိၣ်ဒီး scammer တအိၣ်က့ၤ, ဒီး scammer အိၣ်က့ၤ. အဃိန့ၣ် ထီဘိန့ၣ် ယတဲဝဲဒၣ်မူဖိကိးဖိ သုမ့ၢ်ကမၤတၢ်တမံၤမံၤန့ၣ် မၤဆိ research, မၤဆိ research မူးမူးနီၢ်နီၢ် ဃုသ့ၣ်ညါလီၤတံၢ်လီၤဆဲး အဝဲတမ့ၢ်လၢခဲလၢာ်ခဲဆ့ဒီး အမ့ၢ်အတီခဲလၢာ်တမ့ၢ်ဘၣ်, တၢ်တမံၤတမံၤခဲန့ၣ် အဝဲဒၣ် နကထံၣ်ဝဲဒၣ်ပှၤကၠီၤညါဝဲဒၣ်အါမး ဘၣ်ဃးဒီးအဝဲ မ့ၢ် တၢ်န့ၢ်ဘၣ်ကျိၣ်စ့လၢအကျဲအကပၤကပၤနီၤ, တၢ် cover ဝဲဒၣ်န insurance, တၢ် cover ဝဲဒၣ်နသးသမူမနုၤမတၤသ့ၣ်တဖၣ်န့ၣ် တၢ်ကနၢၤဖီခိၣ်န့ၣ်မ့ၢ်နီၤ ပဘၣ်ဃုသ့ၣ်ညါလီၤတံၢ်လီၤဆဲး, ပသုတဘၣ်တၢ် scam ပှၤရ့ ပှၤညီနီၤတဲဝဲဒၣ် မၤဘူၣ်ဘၣ်တဲဝဲဒၣ် ဘၣ်လၢ scam မ့ၢ် ပှၤတနီၤနီၤမၤမၤက့တန့ၣ်ဒီး နမ့ၢ်မၤဘၣ်တၢ်သိၣ်တၢ်သီဒုးက့န့ၣ်ဒၣ်ဟီ, က့န့ၣ်ဒၣ်ဟီ, ဒီး ပကတဲဆိဝဲဒၣ်လၢပှၤကညီအ life insurance အတၢ်အိၣ်မူ insurance န့ၣ် အတၢ်ကဲဘျုးကဲဖှိၣ်အိၣ်ကဲလဲၣ်. အဝဲတၢ်ကဲဘျုးကဲဖှိၣ်န့ၣ် ဒ်သိးပတဲနီၤ ကလီၤဆီန့ၢ်ဝဲဒၣ်နပှ့ၤဝဲဒၣ်နဟံၣ် insurance န car insurance ဘၣ်မနုၤအဃိလဲၣ် နသံဝံၤလီၤ နကစၢ်သံလံ, နကစၢ်သံလံဒီး ပှၤတဲနၤလၢ နမ့ၢ်ပှ့ၤဝဲဒၣ်န့ၣ် နကန့ၢ်ဘၣ်စ့ထဲလဲၣ်ထဲလဲၣ် အဒိးသ့ၣ်နီၣ်သးလၢနပှ့ၤဝဲဒၣ် အ plan ဖီခိၣ်မ့ၢ်နီၤ အိၣ်ဝဲဒၣ် universal life permanent မ့ၢ်ဝဲဒၣ် term မ့ၢ်နီၤ န term သ့ၣ်တဖၣ်န့ၣ် နကမၤအီၤလၢပှ့ၤနံၣ်အတီၢ်ပူၤ အဃိန့ၣ် နအဲၣ်ဒိး cover လၢ ခီပညီလၢနမ့ၢ်သံန့ၣ် နအဲၣ်ဒိးလီၢ်ကီလၢနစ့ကန့ၢ်ဘၣ်ဆံးအါ နမ့ၢ်လီၢ်ကီစ့အါဒီးနဘၣ်ပှ့ၤဝဲဒၣ်အါ နမ့ၢ်လီၢ်ကီစ့စးနဘၣ်ပှ့ၤစး အန့ၣ်ခါန့ၣ် အိၣ်လၢနီၢ်တဂၤတၢ်ဆၢတဲာ်ဒီးနီၢ်တဂၤတၢ်ဆိကမိၣ် မၤန့ၢ်ယူၤန့ၢ်ထဲလဲၣ် ဘၣ်မနုၤအဃိလဲၣ် တၢ်လၢ life insurance နာ်က့န့ၣ် အပှ့ၤဒိၣ်က့နီၤ တမ့ၢ်အပှ့ၤဘၣ်ဘၣ် တမ့ၢ်အပှ့ၤဘၣ်ဘၣ်ဒီး နကဘၣ်ပှ့ၤအီၤကိးမုၢ်လါဒဲး အဃိသတးန့ၣ်ဒီး နပှ့ၤဒ်ဆိန့ၣ် အပှ့ၤဒ်ဘၣ် ဘၣ်မနုၤအဃိလဲၣ် ဖိသၣ်အိၣ်ဖျဲၣ်လီၤပူၤန့ၣ် အဝဲဒၣ် ပှၤဆဲးကွၢ်န့ၢ်တၢ်အိၣ်ဆူၣ်အိၣ်ချ့မ့ၢ်နီၤ life insurance company တနီၤဒီး အဝဲဆဲးညါန့ၣ် လီၤတံၢ်လီၤဆဲးဘၣ်တဂၤမးတဖျိးနၤဘၣ်နီၤ နမ့ၢ်အိၣ်ဒီးနတၢ်ဆူးတၢ်ဆါလၢအဃၢထီၣ်ကဲန့ၣ် အဟ့ၣ်နၤတဘူၣ်ဘၣ် ဘၣ်ယိၣ်ဝဲဒၣ်လၢနမ့ၢ်သံယၤ နမ့ၢ်ဘၣ်တၢ်ဆူးတၢ်ဆါ အဝဲကဘၣ်ကွၢ်ထွဲနၤ ကဘၣ်ဟ့ၣ်နၤက့န့ၣ် တမၤဝဲဘၣ်အဆါယ့ၣ်နီၤ အဝဲဆဲးကွၢ်စ့ၢ်ကီးဝဲဒၣ် နတၢ်အိၣ်ဆူၣ်အိၣ်ချ့ဒီး တနီၤနီၤဒီးတဆဲးထဲန့ၣ်ညါဘၣ် ဆဲးတစဲးတမှဲး ဒီးဖျိလီၤ အိၣ်တၢ်ပြၢလီၤသးမ့ၢ် company ခဲကဲန့ၣ် ပြၢလီၤသးဖီခိၣ်န့ၣ် ဒီးဖိသၣ်န့ၣ် ခီပညီနညါဒ်ဘီၣ်န့ၣ် နပှ့ၤအပှ့ၤဒ်ဘၣ် နတၢ်ဆါဒ်စှၤန့ၣ် နပှ့ၤအပှ့ၤဒ်ဘၣ် နညါဒ်ပှၢ်န့ၣ် နဘၣ်ပှ့ၤအပှ့ၤဒ်ဒိၣ်ထီၣ် အဃိသတးန့ၣ်ဒီး နတၢ်ဆါဒ်အါန့ၣ် နဘၣ်ပှ့ၤအပှ့ၤဒ်ဒိၣ်ထီၣ် အဃိန့ၣ် အဝဲလီၤဆီလိာ်သးယ့ၣ်န့ၣ် အဃိန့ၣ်လီၤဆီသးခဲန့ၣ် တၢ်ပှ့ၤဝဲဒၣ်အကျိၤအကျဲမနုၤမတၤဒီး depend လၢနဃုထၢဝဲဒၣ် နပှ့ၤဝဲဒၣ် life insurance company ဖဲလဲၣ်တဖျၢၣ်လဲၣ် ဒီးနပှ့ၤဝဲဒၣ် အ plan ဖဲလဲၣ်တခါလဲၣ်နီၤ နလီၢ်ကီက့ဆံးအါလဲၣ် နကဘၣ်လီၤဆံးအါလဲၣ် အဝဲလီၤဆီလၢ တၢ်သ့ၣ်တဖၣ်န့ၣ်လီၤမ့ၢ်နီၤ ဒီး တၢ်သံကွၢ်အိၣ်ထီၣ်ဝဲဒၣ် ပမ့ၢ်ပသံလံဒီး ပလဲၤပှ့ၤပသးလဲၤန့ၢ်ဘၣ်က့ယါလီၤ မ့ၢ်ဧါ တၢ်သံကွၢ်ထီၣ်ဝဲဒၣ်အိၣ် အိၣ်မ့ၢ်နီၤ တၢ်လီၤတံၢ်ပှၤကိးဂၤဒဲးဘၣ်သးသ့ၣ်ညါလီၤ နသံလံဒီးနက့လၢနတၢ်မၤယါလီၤ တမ့ၢ်နထံၣ်ဘၣ်လၢၤမ့ၢ်ဧါ နပှ့ၤလဲၤလိာ် ဒီးအမၤသးကဲအံၤနီၤ တၢ်သိၣ်တၢ်သီအိၣ် အဝဲဒၣ် term agreement သ့ၣ်မနုၤသ့ၣ်အိၣ်ခဲလၢာ်လီၤ လၢနပှ့ၤဝဲဒၣ်န့ၣ် နမ့ၢ်သံန့ၣ် က့န့ၣ် နအဲၣ်ဒိးဟ့ၣ်မတဂၤလဲၣ် က့န့ၣ် နအဲၣ်ဒိးဟ့ၣ်မတဂၤလဲၣ် နအဲၣ်ဒိးဟ့ၣ်လီၤနဝၤ နအဲၣ်ဒိးဟ့ၣ်လီၤနပုၢ်ဧါ နအဲၣ်ဒိးဟ့ၣ်လီၤနဖိဧါ ဖဲလဲၣ်တဂၤလဲၣ် အတခါန့ၣ် အိၣ်လၢနကစၢ်တၢ်ဃုထၢလီၤနီၤ ဒီးက့သ့ၣ်တဖၣ်န့ၣ် ကွၢ်လၢနစဲလီၤပှၤမံၤတဂၤန့ၣ် အလဲၤလၢပှၤတဂၤန့ၣ်အိၣ်လီၤ ဒီးအဝဲ depend လၢ company ဖျၢၣ်ဖျၢၣ်တနီၤနီၤန့ၣ် နနီၤလီၤဝဲဒၣ်နက့တဖၣ်န့ၣ် သ့လၢပှၤပှဲၤဂၤပှဲၤဂၤနီၤ ဒ်သိးကဲန့ၣ် တဒ်သိးလိာ်အသးဘၣ် ကီအဝဲ company တဖုဖုန့ၣ် တနီၤနီၤန့ၣ် ကန့ၢ်ဝဲဒၣ်ခံဂၤ တနီၤနီၤကန့ၢ်သၢဂၤ မ့ၢ်ဧါ တနီၤနီၤကန့ၢ်တဂၤ ဖီခိၣ်န့ၣ် ကွၢ်လၢနဆဲးလီၤဝဲဒၣ်ပှၤမံၤတဂၤန့ၣ် နမ့ၢ်ဆဲးလီၤနတၢ်အဲၣ်တီမံၤတဂၤလၢနတၢ်အဲၣ်တီမံၤ နမ့ၢ်ဆဲးလီၤလၢ အဝဲဒၣ်နဖိမံၤဒီးနသံဝံၤဒီးစ့သ့ၣ်တဖၣ်န့ၣ်ဒီး ကလဲၤဝဲဒၣ်လၢနဖိမံၤ ဘၣ်မနုၤဃိလဲၣ် နအိၣ်ဝဲဒၣ်ဒီး အဝဲဒၣ် ပကိးဒ်လဲၣ် အဝဲ နီၣ်ဂံၢ်တခါမ့ၢ်နီၤ နီၣ်ဂံၢ်တခါန့ၣ် အဝဲ နီၣ်ဂံၢ်ဒီးကဲ policy policy နီၣ်ဂံၢ်တမ့ၢ်ဘၣ် အကိးဝဲဒၣ်လၢ နနီၢ်ကစၢ်နီၣ်ဂံၢ်မ့ၢ်နီၤ နနီၢ်ကစၢ်နီၣ်ဂံၢ် အဖီခိၣ်န့ၣ်န့ၣ် အဝဲအိၣ်လီၤ ဘၣ်ဒီး အဒိ နမ့ၢ်သံန့ၣ် နကဘၣ်မၤကဲလဲၣ်ကဲလဲၣ်န့ၣ် ပှၤတဲပၠးနၤခဲလၢာ်လီၤနီၤ ဘၣ်မနုၤဃိန့ၣ် တမ့ၢ်လၢ နမၤလံဘျီဒ်န့ၣ် နမၤခူသူၣ်တဂၤ နအီၣ်ခူသူၣ်တဂၤ တမ့ၢ်ဘၣ် တုၤလၢနမၤလံဘျီန့ၣ် န family member ကသ့ၣ်ညါ ပှၤလၢအသ့ၣ်ညါထွဲကအိၣ် နမ့ၢ်သံဝံၤလီၢ်ခံန့ၣ် အဝဲသ့ၣ်ကဘၣ်လဲၤဆဲးကျိးမတဂၤ အဝဲဒၣ်ကဘၣ်မၤဝဲကဲကဲလဲၣ် မနုၤမတၤန့ၣ် အိၣ်ခဲလၢာ်ခဲဆ့လီၤ တမ့ၢ်နသံဝံၤလီၢ်ခံဂၤလဲၤဖျီၣ်တမ့ၢ်ဘၣ်နီၤ စ့သ့ၣ်တဖၣ်န့ၣ် ကွၢ်လၢနဆဲးလီၤပှၤမံၤတဂၤန့ၣ် ဒီးလၢနနီၢ်ကစၢ်ဟီဒီးနဘၣ်ပလီၢ်သးနီၤ နမၤတၢ်တမံၤမံၤန့ၣ် နဘၣ်ဒုးသ့ၣ်ညါစ့ၢ်ကီး ပှၤလၢနနာ်န့ၢ်အီၤသ့ န family တဂၤဂၤ မ့ၢ်တမူတကိး မ့ၢ်သ့ၣ်ညါဘၣ်နီၤ ယမ့ၢ် အတၢ်မ့ၢ်ကဲထီၣ်သးယၤန့ၣ် အဝဲ contact နီၣ်ဂံၢ်တခါအံၤ အဝဲဒၣ် company တဖျၢၣ်အံၤ မနုၤမတၤအိၣ်ဒီး policy နီၣ်ဂံၢ်သ့ၣ်မနုၤသ့ၣ်ခဲလၢာ်ခဲဆ့လီၤနီၤ အဝဲန့ၣ်န့ၣ် တၢ်လီၤတံၢ်လီၤဆဲးလီၤ တမ့ၢ်လၢပှၤမၤကြီပှၤတနၢ်ပၢၢ်တၢ်ဘၣ်ဒီး အဝဲပှ့ၤဝံၤသံလၢတသ့ၣ်ညါလၢစ့လၢလဲၤဖျီၣ် ပှၤဟံးခီလီၤ အတမ့ၢ်ယါန့ၣ်ဘၣ်မ့ၢ်နီၤ ဒ်သိးပတဲလီၤ နဃုထၢဝဲဒၣ်လၢနကဟ့ၣ်လီၤစ့လၢမတၤတဂၤလဲၣ် contact နီၣ်ဂံၢ် နအိၣ်ဝဲဒၣ်ဒီး နမ့ၢ်မၤသပှၢ်တၢ် နအိၣ်ဝဲဒၣ်ဒီးနနီၣ်ဂံၢ်နီၣ်ဒွး နအိၣ်ဝဲဒၣ်နလံၤနလဲၢ်ခဲလၢာ်လီၤနီၤ အဃိသတးန့ၣ် နအိၣ်ဝဲဒၣ်ဒီး ပှၤလၢအမၤစၢၤနၤ ပှၤလၢအမၤစၢၤနၤ န counselor သ့ၣ်အိၣ်သးသ့ၣ်အိၣ်ခဲလၢာ်လီၤ နဖီခိၣ်န့ၣ်နီၤ ဒီးလၢတၢ်ဆဲန့ၣ်အဃိန့ၣ် အဝဲ အဲၣ်ဒိးရှဲပၠးမ့ၢ်နီၤ ပှၤကညီလီၤဒဝဲဒီးနသံဝံၤလံန့ၣ် နစ့သးမးနီၤ အဃိန့ၣ်န့ၣ်ဒီး life insurance န့ၣ် ဒ်သိးပတဲန့ၣ် နကပှ့ၤဝဲဒၣ်ထဲလီၤလၢနသံအဂီၢ်လၢ် နကပှ့ၤစ့ၢ်ကီးဝဲဒၣ်လၢနမ့ၢ်ဆိးက့န့ၣ် အဝဲ cover နၤ တဘျီတခီၣ်န့ၣ် ပတၢ်အိၣ်မူန့ၣ် ပတသ့ၣ်ညါဘၣ် ဒီပုၢ်ဝဲၢ် တဘျီတခီၣ်ပမ့ၢ်ဘၣ် အဝဲအနီၢ်ကီၢ်လီၤတၢ်တခါအံၤနီၤ ပတသ့ၣ်ညါဘၣ် ထီဘိန့ၣ် ပတဲန့ၣ် ပတသ့ၣ်ညါတၢ်ကမၤသးဒီးပှၤလၢခဲမုၢ်ဆ့ၣ်ဘၣ် ခဲကအုတနၣ်ရံၣ်ဘၣ် ခဲမနၤဘၣ် အဃိသတးန့ၣ် မ့ၢ်နကဖုသလၣ်လီၤနီၤ ပတဲဒၣ်ဒိလီၤ နကကဲထီၣ် stroke အခါဖဲလဲၣ် နကဘၣ် cancer အခါဖဲလဲၣ် မတဂၤဘၣ်တထံၣ်ကၠိဘၣ် ဒီးနကသံအခါဖဲလဲၣ် မတဂၤတထံၣ်ကၠိဘၣ်အဃိန့ၣ်န့ၣ် မၤမ့ၢ်အိၣ်ထီၣ်န့ၣ် မၤတကမၣ်ဘၣ် တၢ်လၢ life insurance န့ၣ်နီၤ တမ့ၢ်ထဲနသံတခါဘၣ်အဒိနီၤ တၢ်မ့ၢ်ကဲထီၣ်သးလၢန stroke နီၤ တၢ်မ့ၢ်ကဲထီၣ်သးလၢန cancer တၢ်မ့ၢ်ကဲထီၣ်သးလၢ အဝဲတၢ်ဆူးတၢ်ဆါနခိၣ်နူာ်ဟးဂီၤတခါခါ အဝဲ depend အီၤဒၣ်လၢနပှ့ၤဝဲဒၣ် life insurance အ company တဖျၢၣ်န့ၣ် အဝဲ cover နၤလၢတၢ်ဆါပှဲၤခါလဲၣ် တၢ်ဆါမျိုး 10 ယၤ 20 ယၤ နကကွဲးလီၤသးတခါတခါတခါလီၤ အဃိန့ၣ် နမ့ၢ်ကဲထီၣ်သးလၢတၢ်ဆါလၢအအိၣ်ဝဲဒၣ်လၢန policy အပူၤသ့ၣ်တဖၣ်န့ၣ်နီၤ နက cover ဝဲဒၣ် ဖဲဖဲန့ၣ်စ့ၢ်ကီး ဒီးနတၢ် cover နကန့ၢ်ဘၣ်ဆံးအါ မ့ၢ်ပှဲၤနံၣ်အီၤန့ၣ် ဒိးသန့ၤအသးလၢ န life insurance ဝဲ provide န့ၢ်နၤလီၤမ့ၢ်ဧါ ဒီးနဃုထၢကျဲသ့ၣ်တဖၣ်န့ၣ်လီၤ တၢ်သ့ၣ်တဖၣ်န့ၣ် အိၣ်လၢနနီၢ်ကစၢ်ဃုထၢလီၤ နအဲၣ်ဒိး cover ဝဲဒၣ် အဝဲဒၣ်ပှဲၤဆံပှဲၤကယၤ ပှဲၤကထိပှဲၤကလး ဒီးနအဲၣ်ဒိး cover ဝဲဒၣ်ပှဲၤနံၣ်ပှဲၤလါတခါန့ၣ် အိၣ်ဒၣ်လၢနနီၢ်ကစၢ် အဝဲတၢ်ဃုထၢဖီခိၣ်လီၤ ပှၤမ့ၢ် နမ့ၢ်သးမၤဒီးပှၤကရှဲပၠးနၤ ပတဲဒိၣ်မးနီၤ နမ့ၢ်သးကဃုထၢပှၤကရှဲပၠးနၤလီၤ အနံၣ် 10 ယၤ အနံၣ် 20 ယၤ အနံၣ် 30 ယၤ မ့ၢ်ဧါ ဘျီနကမၤဝဲဒၣ်ဖိစၢ်ယဲလၢပှၤရှဲပၠးနၤခဲလၢာ်ခဲဆ့ တၢ်ဃုထၢန့ၣ်အိၣ်လၢနစုပူၤလီၤ တနီၤနီၤန့ၣ် တပှ့ၤဝဲဒၣ်လၢ critical illness ဘၣ်နီၤ ကဲထီၣ်သးလၢတၢ်ဆူးတၢ်ဆါ ဟံးထဲသံတခါလီၤအိၣ်က့ၤ တနီၤနီၤန့ၣ် ဟံးခဲလၢာ်နီၤ ဟံးဒီးဆိးက့က့ၤ ဟံးဒီးလၢ accident သံက့ၤ ဟံးဒီးလၢအဝဲဒၣ် ကဲထီၣ်သးလၢတၢ်ဆူးတၢ်ဆါဖံးတၢ်မၤတၢ်တကဲလၢအအိၣ်က့ၤ ဒ်သိးတဲန့ၣ် အဝဲဒိးသန့ၤထီၣ်သးလၢပှၤတဂၤဂၤတၢ်ဃုထၢဖီခိၣ်က့ၤလီၤနီၤ ပတဲပၠးန့ၣ်လိာ်သး ကဲန့ၣ်တစဲးဖိ ဘၣ်မနုၤဃိလဲၣ် ပှၤကညီတနီၤနီၤဟီဒုဒီး အဝဲ ယတဲတၢ်ယကဲအံၤန့ၣ် တမ့ၢ်လၢယဆါအီၣ် life insurance ဘၣ် ယတမၤဘၣ်နီၤ ယတမၤဘၣ် ယတဆါဘၣ် ဘၣ်ဆၣ်နာ်က့ ယပှ့ၤမး ယပှ့ၤလၢယ family အဂီၢ် ယပှ့ၤ ယပှ့ၤတၢ်ဟီ ဒီးအဝဲဒၣ်ယသမူသကိးသ့ၣ်ဟ့ၣ်ဂံၢ်ဟ့ၣ်ဘါယၤဒီး နမ့ၢ်ကဲထီၣ်ဝဲဒၣ်ပှၤလၢအမၤတၢ်လၢ life insurance company တခါခါနာ်က့န့ၣ် နမၤမ့ၢ်ကဲ နမၤမ့ၢ်အိၣ်ထီၣ် နဝၣ်သနၣ်မ့ၢ်အိၣ်န့ၣ် နန့ၢ်က့လီၤ တၢ်တခါန့ၣ်နီၤ ကဲအီၤန့ၣ် ယဝၣ်သနၣ်တအိၣ်ဘၣ်နီၤ ပှၤမၢယၤဖးယံာ်လံ သကိးမၢယၤလၢ အဝဲ company န့ၣ် ယပှ့ၤဖျၢၣ်န့ၣ်ဒၣ် ယတဲအီၤ ယဘၣ်ဃးလၢတၢ်ဟးကိးန့ၢ်ပှၤကညီ ယဝၣ်သနၣ်ပအိၣ်ဘၣ်မး ယတဲအီၤ ယတဲတၢ်တကဲန့ၣ် တဘၣ်ယဲဘၣ် ယတဲတမုာ်ယဲဘၣ် ယတဲအီၤ ဘၣ်ဒီး ယမၤတဘၣ်ထဲန့ၣ်ညါဘၣ်နီၤ ဒီးအဝဲ မၢ ယ register ယ register ဝံၤလီၤဒီး မၢလဲၤထီၣ်တၢ်မၤလိကမၤန့ၢ် license ယၤ တၢ်ဝၣ်သနၣ်တအိၣ်ဘၣ် ယတဲ ယ register က့လဲၣ်ဟါန့ၣ် ယတူၢ်ဆူၣ်ယသး ယတဲ ယမၤဘၣ် တၢ်ယမၤဒီးတၢ်ယမၤ မုာ်ဘၣ်မးနီၤ ကဲဝဲဒၣ်ယခါ တမ့ၢ်တၢ်လၢယဝၣ်သနၣ်အိၣ်တၢ်ဖံးတၢ်မၤယဲဘၣ် ယတမၤဘၣ်မး ယတမၤဘၣ် နက့အိၣ်လၢယပှ့ၤလီၤ ယဟ့ၣ်နီၤဟ့ၣ်ခီဝဲဒၣ် သမူသကိးလၢ ဃၢၤသ့ၣ်တဖၣ်န့ၣ် မ့ၢ်အဲၣ်ဒိးမၤဒီးမၤ မ့ၢ်တအဲၣ်ဒိးမၤဘၣ်ဒီးတမၤဘၣ် ယတဲကဲန့ၣ်လီၤမးနီၤ နာ်က့န့ၣ် တၢ်အရ့ဒိၣ်ဒိၣ်မးစ့ၢ်ကီးလၢ life insurance ဒီးတၢ်လၢ life insurance တမ့ၢ်ဝဲဒၣ်အ secure ဝဲဒၣ်နသးသမူ အဝဲဒၣ်က မၤနၤနပှ့ၤဒ်သိးလၢနသံတသ့ဘၣ်အတမ့ၢ်ဘၣ်နီၤ တၢ်လၢပကဘၣ်နၢ်ပၢၢ်န့ၣ် ပသံဝံၤအလီၢ်ခံ ဘၣ်မနုၤအဃိလဲၣ် တၢ်ကီတၢ်ခဲအိၣ်ဒီးပှၤအမျိုးမျိုးအကလုာ်လုာ် ဒီးတၢ်ကီတၢ်ခဲကကဲထီၣ်သးဒီးပှၤ ပကွၢ်တဖျါဘၣ် အဖီခိၣ်န့ၣ် အဝဲဒၣ် ပမ့ၢ်ပှ့ၤန့ၣ်အဂ့ၤလီၤမးနီၤ မ့ၢ်ပှ့ၤန့ၣ်အဂ့ၤလီၤ ဒီးတဘျီတခီၣ် ပှၤကညီတနီၤနီၤမၤတၢ်လၢ company တနီၤ company ဝဲဒၣ် insurance အိၣ်န company တဟ့ၣ်နၤ insurance ဒီဒိၣ်တထၢဘၣ်နီၤ 2000 2500 ဒိၣ်ကတၢၢ်လီၤ တအိၣ်ထဲန့ၣ်ညါဘၣ်နီၤ အါအါဘၣ် မ့ၢ်ပှ့ၤလီၤဆီလၢနကစၢ် private န့ၣ် အဂ့ၤဒိၣ်မ့ၢ်နီၤ ပှ့ၤမ့ၢ်အိၣ်ထီၣ်တကျးမ့ၢ်နီၤ ဟ့ၣ်ဂံၢ်ဘါထီဘိလီၤ ဟ့ၣ်ဂံၢ်ဘါထီဘိလီၤ ဒီးအဝဲဒၣ် အဒိလီၤမ့ၢ်နီၤ ပတဲအဒိလီၤနီၤ အဝဲဒၣ်ခဲခဲအံၤန့ၣ် အါတက့ၢ်န့ၣ် ပှၤကညီတနီၤနီၤ အစ့အိၣ် အစ့အိၣ်ကျါဒုးတၢ်ဂ့ၢ်ကီတအိၣ်ဘၣ်နီၤ အဝဲပတဲတၢ်ဒိလီၤ မုၢ်တနံၤလၢအမ့ၢ်သံကွံာ်မ့ၢ်ဂ့ၤန့ၣ် အဝဲကပာ်တ့ၢ်န့ၢ်အဖိအလံၤသ့ၣ်စ့အိၣ် ဟံၣ်အိၣ်ဃီအိၣ်မ့ၢ်နီၤ ပှၤတနီၤနီၤကပာ်တ့ၢ်တၢ်တအိၣ်နီတမံၤဘၣ်နီၤ အဃိန့ၣ် အဒိနီၤ နမ့ၢ်ဆိကမိၣ်ကျဲတဘိလၢ နမ့ၢ်ဆိကမိၣ်ကျဲတဘိလၢ မၤတနံၤအီၣ်တနံၤ မၤတနံၤအီၣ်တနံၤ ဒ်သိးလၢယၤသ့ၣ်တဖၣ်အံၤနးမးနီၤ အဝဲဘၣ်သံပာ်တ့ၢ်န့ၢ်ဖိတၢ်အိၣ်နီတမံၤဘၣ် အဃိသတးဒီးဖိမၤကဲလဲၣ်သ့ၣ်ညါလၢၤဘၣ်နီၤ လၢဖိဆံးတဂၤန့ၣ် အဝဲနးတၢ်လီၤ နဘၣ်ဆိကမိၣ်တၢ်ကဲမိၢ်ပၢ်နတၢ်ကိၢ်တၢ်ဂီၤအါမး အဒိမ့ၢ် အဝဲမုၢ်တနံၤမ့ၢ်ကဲထီၣ်သး ဒ်န့ၣ်ဘၣ်ဖုးမ့ၢ်နီၤ အဃိန့ၣ် နကကဲဝဲဒၣ် နပာ်လီၤတဲာ်န့ၢ်စ့ၢ်ကီးဝဲဒၣ် နဖိတၢ်ကီတၢ်ခဲထဲန့ၣ်ညါဘၣ်နီၤ နစ့မ့ၢ်အိၣ်တလိၣ်ဖိဒီး အဝဲစ့တလိၣ်န့ၣ်ဃီဒီး ကကဲက့ၤနဖိအတၢ် ဒီးကမ့ၢ်ဒ်သိးတၢ်စုလီၢ်ခီၣ်ခိၣ်တခါ ဒီးအဝဲကဆဲးမူအီၣ်ဘၣ်က့ၤဝဲ ကဲကဲန့ၣ်မ့ၢ်နီၤ ကဲန့ၣ် အဘိၣ်စၢ်မ့ၢ် ပဟ့ၣ်တၢ်အဒိ ဟ့ၣ်တၢ်အဒိယဲန့ၣ်မ့ၢ်နီၤ ဒီးပှၤကညီတနီၤနီၤ life insurance န့ၣ် တဲဝဲဒၣ်ပှ့ၤတဂ့ၤဘၣ်မ့ၢ်နီၤ life insurance ပှ့ၤတဂ့ၤဘၣ်န့ၣ် ဒုးယဆိကမိၣ်သးဒုး အဝဲတမ့ၢ်စ့ၢ်ကီးဘၣ် ပှ့ၤမ့ၢ်န့ၢ်လၢန့ၣ် ပှ့ၤဂ့ၤလီၤ တၢ်မ့ၢ်သးဒ်သိးယတဲလီၤ နဘၣ်ပလီၢ်နသးလၢနကဘၣ်ပှ့ၤဝဲဒၣ် life insurance လၢ အသုတမ့ၢ်ကီး scammer အဝဲအ company တဂ့ၤ နမ့ၢ်လဲၤပှ့ၤဘၣ် scammer company တန့ၢ်ဘၣ်စံးဘၣ်သ့သ့နီၤ အဃိသတးန့ၣ် နဘၣ်မၤလီၤတံၢ်ဆိဝဲဒၣ်တခါလၢနကပှ့ၤတၢ်တခါခါန့ၣ် နပှ့ၤတၢ် company န့ၣ်မ့ၢ်အဝဲ legal တ legal အဘၣ်ကီးတဘၣ်ကီးအတူးအစံးဧါ တၢ်တခါန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ ဒီးအဃိသတးန့ၣ်ဒီး ပှ့ၤဂ့ၤလီၤ ဒ်သိးယတဲအဒိန့ၣ်မ့ၢ်နီၤ ယဟ့ၣ်ဒၣ်အဒိန့ၣ် ကွၢ်လၢအဒိအဘူးကတၢၢ် နပှ့ၤဝဲဒၣ်နကါ insurance လၢနသးမ့ၢ်ဧါ နတပှ့ၤဘၣ်ဒုးတၢ် ကါတဲာ်နၤ နလဲၤတဲာ်ပှၤကညီ နကါတခိၣ်ခံလၢသၢကလး န insurance တအိၣ်နီတမံၤဘၣ် နဟးဝဲတၢ်ဘၣ်မ့ၢ်ဧါ ပှၤမ့ၢ်တဖံးန့ၢ်နၤ company မ့ၢ်တဖံးနၤနီတပူၤ အဃိသတးန့ၣ် အဝဲဒၣ်မ့ၢ်တၢ်လၢပှၤတၢ်ဒီသဒၢဆိ ပတဲဝဲဒၣ်တၢ်ဒီသဒၢဆိယဲန့ၣ် ဒ်န့ၣ်အသိးလီၤနီၤ နသးသမူ နဟံၣ်ဖိဃီဖိ life insurance န့ၣ်ခံန့ၣ် အမၤသးကဲန့ၣ်လီၤ တၢ်မ့ၢ်အလီၤဆီတခါလီၤလၢ နသံဝံၤလီၤဒီး နတထံၣ်လၢၤနစ့ဘၣ် အမ့ၢ် နတထံၣ်လၢၤစ့ဘၣ် ဘၣ်ဆၣ်န့ၣ် နစ့သ့ၣ်တဖၣ်န့ၣ် ဒ်သိးလၢနစဲးလီၤပာ်ဝဲဒၣ်လၢ policy ပူၤအသိးန့ၣ်နီၤ နကဟ့ၣ်လီၤမတၤမတၤ လီၤနကဟ့ၣ်လီၤမတၤမတၤ ဆံးအါဆံးအါ ပှဲၤမလၤယၤ ပှဲၤမလၤယၤ မ့ၢ်ဧါ ဒ်သိးလၢ အဝဲဒၣ်နမ့ၢ်ပှ့ၤဃုာ်ဝဲဒၣ်ဒီး နဆိးက့ဆါဘီကဲထီၣ်သးလၢ မ့ၢ်အဝဲကလံၤဖၠး မ့ၢ် cancer မနုၤတခါဒီး နဆိးက့ဆၢကတီၢ်ဒီး အဝဲဒၣ် နကန့ၢ်ဘၣ်စ့စ့ၢ်ကီးအိၣ်နီၤ တဘျီတခီၣ်ဒီး accident မနုၤမတၤ အနခါန့ၣ် ဒ်သိးယတဲလီၤ ဒိးသန့ၤသး နကဃုထၢ နကပှ့ၤအီၤကျိၤအကျဲအခါဖဲလဲၣ် အဖျဲဖဲလဲၣ် အနံၣ်ပှဲၤထၢပှဲၤထၢန့ၣ်လီၤ. အန့ၣ်တခါ အဃိသတးန့ၣ် ဂ့ၤဧါတဂ့ၤဧါန့ၣ် ကစၢ်က့ၤဆိကမိၣ်က့ၤ မၤမ့ၢ်အိၣ်ထီၣ်ကျါဒီး ယဆိကမိၣ်သးလၢအဂ့ၤလီၤ. ဒ်သိးယတဲန့ၣ်လီၤ နပှ့ၤ life insurance နာ်က့န့ၣ် အဝဲတစှၤတစှၤတၢ်ဘၣ်နီၤ အဃိန့ၣ် နညါဒံပှၢ်ဒီးပှ့ၤဒံဒိၣ်လီၤ. အဃိန့ၣ် ယဲယဟ့ၣ်ဂံၢ်ဟ့ၣ်ဘါဝဲဒၣ်ယသမူသကိးလၢယဃုာ်သ့ၣ်သ့ၣ်ညါသ့ၣ်တဖၣ်န့ၣ်မ့ၢ်နီၤ နဖိန့ၣ်လၢအိၣ်ဖျဲၣ်လီၤပူၤန့ၣ် ပှ့ၤန့ၢ်အီၤတဘျီဃီ နတပှ့ၤဘၣ်ဝဲဒၣ်တုၤလၢအပီၢ်ဘၣ်နီၤ. နမ့ၢ်အဲၣ်ဒိးလၢ cover ဝဲဒၣ်အစှၤကတၢၢ်ယဲၢ်ကလီၢ်မ့ၢ်နီၤ ယဲၢ်ကလီၢ်န့ၣ် အဝဲဒၣ်နတပှ့ၤဘၣ်တတုၤလၢအပီၢ်ဘၣ် နပှ့ၤဘၣ်တုၤလၢအပီၢ်ဘၣ်အဃိသတးန့ၣ် နမ့ၢ်ပှ့ၤဝဲဒၣ်အ term လၢအနံၣ်20အတီၢ်ပူၤဧါ ကွၢ်လၢနဃုထၢလီၤမ့ၢ်နီၤ 20ယၤ မ့ၢ်10ယၤ တၢ်သ့ၣ်တဖၣ်န့ၣ်ဒိးသးလၢ company ဖီခိၣ်ဒ်သိးကဲန့ၣ် အဝဲတဖျၢၣ်ဖျၢၣ်မၤတၢ်ဒ်သိးဘၣ် ဟ့ၣ်ဒၣ်ဒိအနံၣ်10တီၢ်ပူၤဧါ 20တီၢ်ပူၤဧါ မ့ၢ်ဧါ နပှ့ၤန့ၢ်အီၤန့ၣ် နပှ့ၤန့ၢ်အီၤန့ၣ် အဝဲဒၣ် တၢ်မ့ၢ်ကဲထီၣ်သးဒီး နီတမံၤဘၣ်နာ်က့န့ၣ် အဝဲဒၣ်စ့သ့ၣ်တဖၣ်န့ၣ် ပှၤကညီအီၤ ယနီၣ်ဘၣ်သးကဲလီၤ တၢ်သံကွၢ်အိၣ်ထီၣ်ဝဲဒၣ်လၢ တၢ်သံကွၢ်အိၣ်ထီၣ်လၢမ့ၢ်အဒိ ဘၣ်မနုၤဃိလဲၣ် တၢ်လၢနပှ့ၤ life insurance န့ၣ် ဒ်သိးယတဲန့ၣ် တနီၤနီၤဒီး မ့ၢ်အဝဲ မ့မ့ၢ်လၢအဂၤန့ၣ် ဘၣ်သ့ၣ်သ့ၣ်အဝဲက cover ဒၣ်လၢ တစိၤလၢနသးကအိၣ်ဧါသၢနီၤ နမ့ၢ်ပှ့ၤလၢတစိၤသး ဘျီဒီးကထုးနစ့တုၤလၢပှ့ၤနံၣ်ပှ့ၤနံၣ်မ့ၢ်နီၤ မ့မ့ၢ်ယဲယတၢ်န့ၣ် ယပှ့ၤဝဲဒၣ် နံၣ် 20 အတီၢ်ပူၤန့ၣ် မ့ၢ်ကဲထီၣ်သးဒီးကဲထီၣ်သး မ့ၢ်တကဲထီၣ်သးဘၣ်နာ်က့န့ၣ် ပှၤနီၤနီၤသံကွၢ်ဝဲဒၣ်မ့ၢ် မ့ၢ်တကဲထီၣ်သးဘၣ်ဟီဒီး ယဲဒၣ်ယသံကွၢ်ယၤခီၣ်ထံးတချုးမၤဘၣ်န့ၣ် မ့ၢ်တကဲထီၣ်သးဘၣ်ဒီး စ့ဂၤန့ၣ် ပရှုံးဧါတဝဲဒၣ် တၢ်သံကွၢ်အိၣ်ထီၣ်ဝဲဒၣ်က့ အဃိသတးအဖီခိၣ်န့ၣ် အဲၣ်ဒိးပျးဝဲဒၣ်မ့ၢ် အဝဲလံာ်သၢဘ့ၣ်နီၤ တမ့ၢ်လၢယကွၢ်ဘၣ်မ့ၢ်နီၤ ယအဲၣ်ဒိးနဲၣ်ပျးဒၣ်မူဖိကိးဖိလီၤ လၢလီၤတံၢ်လီၤဆဲးလၢလံာ်သၢဘ့ၣ်နီၤ တၢ်မနုၤဃိလဲၣ် ယဲယ family န့ၣ် အိၣ်သၢဂၤမ့ၢ်နီၤ ယ family အိၣ်သၢဂၤန့ၣ် အဝဲဒၣ်လံာ်သၢဘ့ၣ်နီၤ company န့ၣ် နကွၢ်ဖဲလီၤကိးဝဲဒၣ် အဝဲဒၣ် Enviri နီၤ Enviri န့ၣ် မ့ၢ်ဝဲဒၣ် Canada ပဒိၣ် Canada အပဒိၣ်အ company နီၤ အဝဲဒၣ် investment စ့သ့ၣ်တဖၣ်န့ၣ် အ company ဘၣ်ဃးတၢ်ဂ့ၢ်တခါအီၤဒ်န့ၣ် ပကတဲမ့ၢ်လီၤသးတကဲး နီၢ်ကီၢ်န့ၣ် တမ့ၢ်လၢပ share လီၤဝဲဒၣ်ပ information မ့ၢ်ဘၣ် ဘၣ်မနုၤဃိလဲၣ် ဒ်သိးလၢပှၤနၢ်ပၢၢ်ဝဲဒၣ်ကသံအဂီၢ်န့ၣ် ပဘၣ်တဲပျးန့ၢ်စ့ၢ်ကီးဝဲဒၣ်တၢ်အဒိမ့ၢ်နီၤ အဝဲဒၣ် Enviri အ company န့ၣ် ယပှ့ၤဝဲဒၣ် life insurance တဖျၢၣ်န့ၣ် ကဲဝဲဒၣ် Canada အပဒိၣ်အတၢ်နီၤ တမ့ၢ်ဝဲဒၣ် scammer မ့ၢ်နီၤ ပှၤကညီတနီၤနီၤ ဟဲတဲယၤနတၢ်န့ၣ် ကၢ်လီၤကၢ်လီၤ ယဲယသးတဒ့ဒီးတၢ် ယမၤ research သ့ၣ်မနုၤသ့ၣ်ဝံၤကၠီဘျီဒုဒီး အဝဲဒၣ်အိၣ်လီၤတံၢ်လီၤဆဲးနီၤ ဘျီဒုဒီး ပှၤလၢအမၤစၢၤန့ၢ်ယၤတဂၤန့ၣ် အကွၢ်ထွဲယၤဘူးနီၢ်လီၤ မ့ၢ်ဘၣ်မနုၤဘၣ်မတၤနီၤ ဒီးဘၣ်ဃးဒီး Envira company ဖျၢၣ်အံၤန့ၣ် အတၢ်ဟူးတၢ်ဂဲၤန့ၣ်လၢယ မၤဝဲဒၣ်ဒီးယလဲၤခီဖျိဖီခိၣ်န့ၣ် အဲၣ်ဒိး share ဝဲဒၣ်တစဲး ဒီးမ့ၢ်ပှၤကညီအဂၤပှ့ၤဝဲဒၣ် company လၢအဂၤဒီးမၤသးကဲလၢ ယတသ့ၣ်ညါဘၣ် နာ်က့ ယသ့ၣ်ညါတခါလၢတဖျၢၣ်ဒီးတဖျၢၣ်န့ၣ် company တဖျၢၣ်ဖျၢၣ်န့ၣ် အလီၤဆီလိာ်သးလီၤ. ယတၢ်တခါအံၤန့ၣ် အဝဲ ယပှ့ၤဝဲဒၣ်အနံၣ် 20 တီၢ်ပူၤန့ၣ် ယ family သၢဂၤနာ်က့ ယဝၤန့ၣ် အဝဲဘၣ်ပှ့ၤဝဲအါတလၢ ဘၣ်မနုၤလၢအနံၣ်ပှၢ်ဒိၣ်ထီၣ်တစဲး ဘျီဒီး ဖဲလၢပပှ့ၤဆၢကတီၢ်န့ၣ် ဘၣ်လၢပဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ပလဲၤ surgery ပသး ဘျီဒီးပှၤစံးကွၢ်တၢ်အိၣ်ဆူၣ်အိၣ်ချ့ယဲမ့ၢ်နီၤ အဝဲအိၣ်ဒီးတၢ်ဆူးတၢ်ဆါ တမံၤခံမံၤစ့ၢ်ကီး အဃိန့ၣ် အပှ့ၤဒိၣ်တစဲးဒ်သိးပတဲန့ၣ်နီၤ အဝဲ တၢ်အိၣ်ဆူၣ် ညါမ့ၢ်ပှၢ်န့ၣ် တၢ်ဆူးတၢ်ဆါမ့ၢ်အိၣ်အါဒီး အဝဲပှ့ၤဒိၣ်တစဲးဖိ အဃိသတးန့ၣ် တၢ်ဘၣ်ယိၣ်အိၣ်ဒိၣ်မးအဃိန့ၣ် ပှ့ၤနီၤ ယၤစ့ၢ်ကီးကဲန့ၣ်လီၤ ဖဲလၢပပှ့ၤဆၢကတီၢ်န့ၣ် ယၤနာ်က့န့ၣ် ယ surgery သးတဘျုးဘျီစ့ၢ်ကီး ယအိၣ်စ့ၢ်ကီးဒီး ယတၢ်ဆူးတၢ်ဆါအဃိန့ၣ် ပှ့ၤဘၣ်ပှ့ၤဒိၣ်တစဲးဖိ အနီၢ်ဂံၢ်နီၢ်ဒွး ပတတဲဘၣ်မ့ၢ်နီၤ မ့ၢ်လၢယဖိမုၣ်ဂၤန့ၣ်ဒီး ပပှ့ၤဆိနီၣ်လၢအညါဘီၣ်ဒီး အတၢ်ဆါဒိၣ်နီတမံၤဘၣ်အဃိ အပှ့ၤဘၣ်တစဲးဖိနီၤ မ့ၢ်ယဖိမုၣ်ဂၤန့ၣ် ပှ့ၤဝဲန့ၣ်လီၤတလါဒီး65ဘးလီၤ တလါ65 dollar န့ၣ် အဝဲကိးမုၢ်လါဒဲး ဒီးတုၤအနံၣ် term ခီဒ်န့ၣ် အနံၣ်20တီၢ်ပူၤမ့ၢ်နီၤ term ခီဒီးအနံၣ်20တီၢ်ပူၤအဃိသတးန့ၣ် အနံၣ်20တီၢ်ပူၤဒီးအဝဲ အနံၣ်20တီၢ်ပူၤနီၤ အနံၣ်20တီၢ်ပူၤကိးဂၤဒဲးလီၤ ပဝဲဒၣ်တရၢန့ၣ် ပ cover ဟီန့ၣ် ဒ်သိးသိးကိးဂၤဒဲးလီၤ ပ cover ဟီန့ၣ် ဒ်သိးသိးကိးဂၤဒဲးလီၤ အဃိန့ၣ်န့ၣ်ဒီး ပၣ်ဃုာ်ဝဲဒၣ်ဒီး permanent နီၤ universal life ပှၤဒီးပၣ်ဃုာ်ဝဲဒၣ်ဒီး critical illness နီၤ တၢ်ဆူးတၢ်ဆါလၢကဲထီၣ်သးလၢ ဒိၣ်ဒိၣ်မုၢ်မုၢ်လၢအ cover ဝဲဒၣ်အ policy ကိးပူၤန့ၣ် အိၣ်ဝဲဒၣ်အခါ10မ့ၢ်20လံနီၣ်ဘၣ်လၢၤဘၣ်နီၤ တၢ်လံၤတီၢ်ရၣ်ဒီး ဖးကဲဘၣ် ဘျီဒုး အိၣ်ဃုာ်စ့ၢ်ကီးဝဲဒၣ်ဒီး accident တၢ်သံစ့ၢ်ကီးနီၤ ပၣ်ဃုာ်ဝဲဒၣ်ဒီးအဝဲဒၣ် တဂၤတဂၤဒီး ပတၢ်ဃုထၢအီၤတကွၢ်လၢပစဲန့ၢ်ဝဲဒၣ် တၢ်ပစဲအီၤဒီးပစဲလီၤလၢပဖိမံလီၤတၢ်ပှၤဂၤတအိၣ်နီတဂၤအိၣ်ဖိတဂၤဒီးနီၤ အဃိသတးဒီးအိၣ်ဝဲဒၣ်နီၣ်ဂံၢ်နီၣ်ဒွးမူနီၤ အန့ၣ်အန့ၣ်န့ၣ် အဝဲ join ဃုာ်လီၤအသးဒီး company တဖျၢၣ်လၢအကိးဝဲဒၣ် Everest နီၤ Everest န့ၣ် အဝဲ ဘၣ်ဃးလၢတၢ်သွၣ်ခိၣ်နီၤ ပကတဲဘၣ်ဃးလၢတၢ်သွၣ်ခိၣ် ဘၣ်မနုၤအဃိလဲၣ် ပသ့ၣ်ညါလီၤ ပအိၣ်လၢန့ၣ် ပသံန့ၣ် အဝဲတၢ်သွၣ်ခိၣ်န့ၣ် ပှၤလဲၤဆှၢပှၤန့ၣ် တၢ်သွၣ်ခိၣ်လိၣ်ဟ့ၣ်နီတဘးဘၣ်နီၤ အဝဲဒၣ်ပှၤတနံၣ်ထံအံသၣ်ဆၢပှ့ၤမ့ၢ်အိၣ်ဒီး ပှၤယီၤဝဲမ့ၢ်အိၣ်န့ၣ် အဝဲဒၣ်ဝံၤလီၤမ့ၢ်နီၤ မ့မ့ၢ်လၢနအိၣ်ဖဲဖဲန့ၣ် နကကုၤဧါ ပှၤကလဲၤဆူလီၤနၤဒွဲၣ်အူနၤလဲၤက့ၤ မ့ၢ်ခိၣ်လီၤမးန့ၣ် နၤဒိၣ်န့ၣ်နီၤ အဃိသတးန့ၣ်ဒီး တၢ်ကီတၢ်ခဲပိာ်ထွဲထီၣ်သးခံလၢပသံဝံၤလီၢ်ခံလၢဖိလံၤဧါ မ့ၢ်မူကိးဧါ မနုၤမတၤနီၤ နာ်က့တၢ်ခါန့ၣ်ဟီဒီး ပှၤကိးဂၤဒဲးလီၤမ့ၢ် တၢ်လၢသးယံာ်နၤယံာ်သ့ၣ်တဖၣ်န့ၣ်ဟီဒီး အါတက့ၢ်ပှၤမၤသကိးလီၤ နာ်က့လၢပတဲတၢ်အဒိမ့ၢ်နီၤ အဃိသတးန့ၣ် အဝဲအံၤတၢခံသၢပူၣ်ဒ်သိး ယၤခဲက့ ယက့အိၣ်ဘၣ် ယက့အိၣ်နီတဘးဘၣ်အဖီခိၣ်န့ၣ်န့ၣ် ယမၤပာ်ဃာ်လၢ issue သ့ၣ်တဖၣ်တဖၣ်န့ၣ်မ့ၢ်နီၤ မ့ၢ်ကဲထီၣ်သးတမံၤမံၤဒီး အဝဲသုတဟ့ၣ်တၢ်ကီတၢ်ခဲလၢ family လၢ မိၢ်ဖိကိးဖိမ့ၢ်ဂ့ၤ ကစၢ် family ဒိၣ်ဒိၣ်မုၢ်မုၢ်တဂ့ၤန့ၣ် အဝဲဒၣ်ပ family အီၤဒီး ပပှ့ၤပာ်ဃာ်ကန့ၣ်မ့ၢ်နီၤ ပဟ့ၣ်တၢ်အဒိလီၤနီၤ တၢခံသၢပူၣ် နမ့ၢ်သံနီၤ နမ့ၢ်သံန့ၣ် နစ့တအိၣ်ဘၣ်နကီယဲၢ်နီၤ ပှၤကဘၣ်ဟးထၢဒီးဒိးမုၢ် donation တၢ်က့ donation န့ၣ် ပှၤထၢကစီဒီးတၢ်လၢ community ဖုတဖုန့ၣ် သးယံာ်နၤယံာ်န့ၣ် ပှၤကွၢ်ထွဲလီၤပှၤသးလီၤနီၤ တၢ်ခါန့ၣ် အဝဲကဲဝဲဒၣ် nature လီၤမ့ၢ်နီၤ မၤသးလၢ တၢ် normal လီၤ တမ့ၢ်တၢ်အစါဘၣ်နီၤ တၢ်လၢ ပှၤဘၣ်ကွၢ်ဆၢၣ်မဲာ်ဒၣ်ဟံၣ်ဖိဃီဖိတၢ်သံတၢ်ပှၢ်မ့ၢ်နီၤ အကဲပှၤမၤစၢၤတိစၢၤမၤစၢၤလီၤပှၤသးလီၤ အန့ၣ်ခါန့ၣ် ပတတဲလၢအဂ့ၢ်ဘၣ် လၢပတဲကဲလၢဘၣ်ဃးလၢပဟံၣ်ဖိဃီဖိ အတၢ်ဘၣ်ကွၢ်ဆၢၣ်မဲာ်အဖီခိၣ်န့ၣ်နီၤ နမ့ၢ်သံလီၤပူၣ်န့ၣ် အဝဲဒၣ် Enviri company လၢအ join ဃုာ်လီၤအသးဒီး Everest န့ၣ်နီၤ Everest န့ၣ် အဝဲ ဘၣ်မနုၤလၢနအိၣ်ဝဲဒၣ်ဒီး Enviri policy နီၣ်ဂံၢ်န့ၣ် နီၣ်ဂံၢ်မ့ၢ်အိၣ်န့ၣ် တၢ်ဂ့ၢ်ကီတအိၣ်ဘၣ်နီၤ တၢခံသၢနဖျ့လီၤဝဲဒၣ် form နီၤ တဘျီဃီန့ၣ် အဝဲကဆှၢန့ၢ်နၤ check တဘ့ၣ်န့ၣ်ခံကလး check တဘ့ၣ်န့ၣ်ခံကလးန့ၣ် ဒ်သိးလၢ အဝဲစ့ခံကလးန့ၣ် ဒ်သိးလၢအဝဲ ပှၤကမၤဘူၣ်နၤဧါ မ့ၢ်ပှၤကလဲၤခိၣ်လီၤနၤ ပှၤကမၤဝဲဒၣ်နဆိ တၢ်ဖဲလၢနသံအဖၢမုၢ်န့ၣ်မ့ၢ် ဘၣ်မနုၤဃိတၢ်လၢ life insurance န့ၣ် နသံဝံၤတမ့ၢ်နၤစ့တဘျီဃီဘၣ် နကဘၣ်တီၣ်ထီၣ် နကဘၣ်ဖျ့လီၤ form နကဘၣ်ဟ့ၣ် information နကဘၣ်အိၣ်ဝဲဒၣ်တၢ်သံလံၤလဲၤမၤသ့ၣ်မနုၤသ့ၣ်ဒီး ကတံာ်တာ်ယဲၢ်မ့ၢ်နီၤ လၢအလါဖိမတၤဖိဒ်သိးနစ့န့ၣ်လၢ န policy အတၢ်န့ၣ် နကန့ၢ်ဘၣ်က့ၤအသိးန့ၣ်နီၤ အဃိသတးန့ၣ် နကဘၣ်အိၣ်ခိးတၢ်တၢ်တလါခံလါန့ၣ် လၢတၢ်ဘၢၣ်စၢၤပှၤကမၤဘူၣ်ထီၣ်နၤ နစ့မ့ၢ်တအိၣ်ဘၣ်န့ၣ်မ့ၢ်ဧါ အဃိန့ၣ် Everest အ company တဖျၢၣ်န့ၣ် အဝဲထုးထီၣ်ဆိဝဲဒၣ် အဝဲမၤသကိးတၢ်လီၤမ့ၢ်နီၤ အမၤသကိးအဃိန့ၣ် အဝဲကွဲးန့ၢ်နၤ check ခံဘ့ၣ် check တဘ့ၣ်ခံကလးန့ၣ်လၢ ပှၤကဆိးသီနၤ ပှၤခိၣ်လီၤနၤအဖၢမုၢ် ဒီးလၢလီၢ်ခံန့ၣ် အဝဲဒၣ် တုၤလၢနမ့ၢ် claim ဝဲဒၣ်န life insurance န့ၣ် အဝဲကထုးထီၣ်က့ၤဝဲဒၣ် အစ့လၢဟ့ၣ်ဆိနၤခံကလးန့ၣ်လၢ န life insurance နစ့တလိၣ်န့ၣ်အကျါ ကထုးထီၣ်က့ၤဝဲဒၣ်ဖဲန့ၣ် အဃိန့ၣ် န life insurance ကယီၤဝဲဒၣ်ခံကလး ဘၣ်မနုၤဃိလၢအဝဲဟ့ၣ်ဆိနၤခံကလးလံမ့ၢ်နီၤ အဝဲဆိနၤခံကလးလၢဘၣ်ဃးလၢတၢ်သွၣ်ခိၣ်သ့ၣ်တဖၣ်န့ၣ်နီၤ နကစၢ်နနီၢ်ကစၢ်ဒၣ်လဲာ် နဃုဝဲဒၣ် funeral home ပတဲတၢ်ဒိနီၤ နမ့ၢ်သံန့ၣ် တဘျီတခီၣ်န့ၣ် အဝဲဒၣ် လၢအနးကတၢၢ်ဖဲ COVID မဟါန့ၣ်လီၤနီၤ ပှၤသံတဂၤဂၤ ပှၤဟးဃုဝဲဒၣ် funeral home ကီရၣ်မ့ၢ်နီၤ ဘၣ်ဃုဒအိၣ်ဖဲဖဲလၢနဟီၣ်ကဝီၤန့ၣ် funeral home တဟိဘၣ် နဘၣ်လဲၤဃုဝဲဒၣ်တၢ်လီၢ်လၢအဂၤအိၣ်စ့ၢ်ကီး ဒီးအဝဲအဃိသတးန့ၣ်ဒီး အဝဲမ့ၢ်တၢ်ကီတခါစ့ၢ်ကီးဒီး အဝဲနဃုမ့ၢ်တဘၣ်န့ၣ် အဝဲဃုန့ၢ်နၤလၢအဘူးကတၢၢ် အဂ့ၤကတၢၢ်လၢနဂီၢ် အဝဲရဲၣ်ကျဲၤန့ၢ်နၤခဲလၢာ်လီၤဒီး နကစၢ်ဃုမ့ၢ်ဘၣ်ဃီဒီး နကစၢ်ဃုလီၤ နကစၢ်ဃုန့ၣ် အဝဲကဃုန့ၢ်နၤခဲလၢာ်ခဲဆ့ ကျဲၤနၤခဲလၢာ်လီၤနီၤ အိၣ်ဒီးခိၣ်နၢ် အိၣ်ဒီးပှၤဘၣ်မူဘၣ်ဒါမၤတၢ်မ့ၢ်နီၤ အန့ၣ် ပတဲဒီးလၢဘၣ်ဃးလၢ company လၢယပှ့ၤဝဲဒၣ် အဝဲ Enviri န့ၣ် မ့ၢ်ဝဲဒၣ်ပဒိၣ်အတၢ်လီၤနီၤ Canada ပဒိၣ်တၢ်လီၤ အဝဲဒၣ်ဒီး အဝဲဒၣ်န့ၣ် ကၠွဲဃုာ်လိာ်သးဒီး Everest နီၤ မ့ၢ်ဝဲဒၣ်လၢ ဘၣ်ဃးလၢတၢ်သွၣ်ခိၣ် funeral home ပှၤကကွၢ်ထွဲနၤ ဘၣ်ဃးလၢနသံဝံၤအလီၢ်ခံတၢ်ကဲထီၣ်သးသ့ၣ်တဖၣ်န့ၣ်နီၤ တခါန့ၣ်လီၤ. ဒီးမၤသးဒ်အံၤနီၤ ဒီးတၢ်အဂၤတခါနီၤ plus ဘၣ်ဃးလၢ company လၢအမ့ၢ်ဝဲဒၣ် life insurance န့ၣ် ဒ်သိးယတဲန့ၣ် တဖျၢၣ်တဖျၢၣ်န့ၣ် တဒ်သိးဘၣ်အဖီခိၣ်န့ၣ် မ့မ့ၢ်လၢ ယပှ့ၤဝဲဒၣ်တဖျၢၣ်အံၤန့ၣ် life insurance တနီၤနီၤန့ၣ် အဝဲသ့ၣ် အဝဲဒၣ် တဟ့ၣ်က့ၤနၤစ့ဘၣ်နီၤ အဒိန term အဝဲဒၣ်န contract န term လၢအနံၣ် 20 ပတဲ10မ့ၢ်20မ့ၢ်ပှဲၤန့ၣ်နီၤ နမ့ၢ်သံတသံလီၤ နမ့ၢ်တသံဘၣ်ဒီးတစ့သ့ၣ်တဖၣ်န့ၣ် နတန့ၢ်က့ၤလၢၤဘၣ်နီၤ တနီၤနီၤဒီး အအိၣ်သပှၢ်ကတၢၢ်လီၤ တၢ်တခါန့ၣ် အအိၣ်တပှၢ်ကတၢၢ်လီၤ ဘၣ်ဆၣ်သနာ်က့န့ၣ် ယဃုထၢဝဲဒၣ် Enviri company တခါန့ၣ် မ့ၢ်တၢ်လၢအဂ့ၤဒိၣ်မး အဝဲ စ့လၢနပှ့ၤဝဲဒၣ်န life insurance တမ့ၢ်ထဲနပှ့ၤအီၤယိယိတခါဘၣ် အဝဲလဲၤ invest အါထီၣ်န့ၢ်နၤနီၤ ဒ်တၢ်ဒိနမ့ၢ်ပှ့ၤဝဲဒၣ်တလါသၢပီၢ် တနံၣ်န့ၣ်စးလီၤ တနံၣ်န့ၣ်3600 အနံၣ်ဆံန့ၣ် စးလီၤသၢကလးဃုမၢနီၤ ပတဲဒိ သၢကလးဃုမၢအဖီခိၣ်န့ၣ် တနီၤနီၤန့ၣ် အိၣ်ပှဲၤန့ၣ်န့ၣ် အိၣ်ပှဲၤန့ၣ်လီၤ အဝဲဒၣ် တအါထီၣ်ဘၣ် မ့မ့ၢ်လၢ Enviri တခါန့ၣ် အဝဲ invest န့ၢ်နၤနီၤ ဒ်သိးလၢပှၤ invest စ့တပနၢ်ပၢၢ်လီၤ ပှၤလဲၤမၤသိဝဲဒၣ်စ့အ့ၣ်စ့ဖီဘျီဒီး အဝဲဟ့ၣ်စ့ၢ်ကီးနၤ စ့အ့ၣ်စ့ဖီဖီခိၣ်န့ၣ် အဝဲဒၣ်နတၢ်ကအါထီၣ်နီၤ နတၢ်ကအါထီၣ် အဒိ အနံၣ်20အတီၢ်ပူၤနီၤ နမ့ၢ်တဆါ နမ့ၢ်တသံဘၣ်န့ၣ်နီၤ နမ့ၢ်တဆါ နမ့ၢ်တသံဘၣ်န့ၣ် နစ့န့ၣ် တအိၣ်ဝဲဒၣ်ပှဲၤသိးလၢနပှ့ၤဝဲဒၣ်ခါန့ၣ်ဘၣ် နစ့န့ၣ် ကအါဝဲဒၣ်ဒိၣ်မး ဒီးတၢ်သံကွၢ်အိၣ်ထီၣ်ဝဲဒၣ်လၢ ကအါထီၣ်မး အါဒိၣ်မး မ့ၢ်အဝဲကအါထီၣ် ခီပညီနအီၣ်ဘၣ်စ့အ့ၣ်မးနီၤ ဒီးတၢ်သံကွၢ်အိၣ်ထီၣ်ဝဲဒၣ်လၢ အနံၣ်20ပှဲၤ ပမ့ၢ်တသံဘၣ်ဟီမး အနံၣ်20ပှဲၤ ပမ့ၢ်တသံဘၣ်ဟီမး အဝဲဒၣ် စ့ကျါန့ၣ် ပန့ၢ်ဘၣ်က့ၤဧါ ပတန့ၢ်ဘၣ်က့ၤဧါ တၢ်သံကွၢ်အိၣ်ထီၣ်နီၤ အန့ၣ်ယၤန့ၣ် ယသံကွၢ်စ့ၢ်ကီးလီၤ ဒီး မ့မ့ၢ်လၢ company လၢယပှ့ၤတဖျၢၣ်နီၤ မ့ၢ်အဂၤဒီးယတသ့ၣ်ညါဘၣ်နီၤ အဝဲဒၣ်ယတဲဒ်သိးယတဲလီၤ အဝဲကလီၤဆီလီၤ မ့ၢ်လၢယပှ့ၤဝဲဒၣ် Enviri တခါအံၤန့ၣ် အဝဲ အနံၣ်20 term ပှဲၤန့ၣ် အဝဲဒၣ် နမ့ၢ်တသံဘၣ်န့ၣ် အဝဲခီပညီ နစ့န့ၣ် နန့ၢ်က့ၤလီၤ နစ့က့ၤ နစ့န့ၣ် နန့ၢ်က့ၤလီၤ နစ့န့ၢ်က့ၤစံးတၢ်န့ၣ် အဲၣ်ဒိးတဲဒ်အံၤမးနီၤ ဘၣ်မနုၤဃိလဲၣ် အဝဲဒၣ်အစှၤကတၢၢ်နီၤ နမၤဝဲဒၣ် နစးထီၣ်မၤဝဲဒၣ်တခါန့ၣ် 5နံၣ် နစးထီၣ်မၤဝဲဒၣ်ယဲၢ်နံၣ်ဝံၤလံန့ၣ် နမ့ၢ်အဲၣ်ဒိးထုးထီၣ်ဝဲဒၣ်နစ့သ့ၣ် မိၢ်ပှၢ်သ့ၣ်တဖၣ်န့ၣ် လၢနပှ့ၤတ့ၢ်ဝဲဒၣ်သ့ၣ်တဖၣ်န့ၣ်နီၤ နထုးထီၣ်န့ၢ် နထုးထီၣ်န့ၢ်လီၤ အဃိန့ၣ် နထုးထီၣ်န့ၢ်လီၤ နထုးထီၣ်အဃိန့ၣ် နသ့ၣ်ညါလီၤ နမ့ၢ်တသံဒံးဘၣ်န့ၣ် အနံၣ်20ကပှဲၤန့ၣ် နသ့ၣ်ညါလီၤမးနီၤ အဃိန့ၣ် ဆၢကတီၢ်ကဘၣ်လီၤလီၤ နဂုာ်ကျဲးစၢး ထုးထီၣ်က့ၤနစ့သ့ၣ်တဖၣ်န့ၣ်နီၤ ထုးထီၣ်က့ၤနစ့သ့ၣ်တဖၣ်န့ၣ် ဒီး အဝဲဒၣ်အနံၣ်မ့ၢ်ပှဲၤဟီဒီး နကဘၣ်စးထီၣ်လၢအခီၣ်ထံးလီၤ မ့ၢ်ဧါ နကဘၣ်စးထီၣ်လၢအခီၣ်ထံးလီၤ လၢတပှဲၤဒံးဘၣ်န့ၣ် နဂုာ်ကျဲးစၢးထုးထီၣ်က့ၤနစ့မိၢ်ပှၢ်သ့ၣ်တဖၣ်န့ၣ် နစ့အ့ၣ်သ့ၣ်တဖၣ်န့ၣ်အီၣ်န့ၣ်နီၤ နထုးန့ၢ်လီၤ အဝဲတၢ်သိၣ်တၢ်သီအခါန့ၣ်န့ၣ် န့ၣ်တန့ၢ်ယၤန့ၣ်န့ၣ် အဝဲအိၣ်လၢ policy ပူၤခဲလၢာ်လီၤဒီး အဝဲတဲယဲန့ၣ် ကဘၣ်မၤဝဲကန့ၣ်လီၤ အဃိသတးန့ၣ်ဒီး အဝဲ နထုးထီၣ်သ့လီၤ ဒီးဘၣ်ဆၣ်န့ၣ် နကထုးန့ၢ်အဒိ နပှ့ၤဝဲဒၣ်ဖဲတနံၣ်ခံနံၣ်န့ၣ် နထုးတန့ၢ်ဒံးဘၣ် နစ့သ့ၣ်တဖၣ်န့ၣ်နီၤ နထုးတန့ၢ်ဒံးဘၣ် နဘၣ်အိၣ်ခိးအဆၢကတီၢ်ယဲၢ်နံၣ် ဒ်သိးလၢတၢ်အၢၣ်လီၤအီလီၤသးယဲၢ်နံၣ်ဆူအမဲာ်ညါန့ၣ် နမ့ၢ်အဲၣ်ဒိးစးထီၣ်ထုးက့ၤဝဲဒၣ်နစ့သ့ၣ်တဖၣ်န့ၣ် နထုးန့ၢ် ဒီးနမ့ၢ်ထုးဝဲဒၣ်ခဲလၢာ်န့ၣ် နထုးန့ၢ် နမ့ၢ်ထုးဝဲဒၣ်ခဲလၢာ်န့ၣ် အဝဲန့ၣ်န့ၣ် န policy ဟးဂီၤလီၤ နတ cover နၤလၢၤဘၣ် အဝဲတၢ်ဘျုးတၢ်ဖှိၣ်တအိၣ်နီတမံၤလၢနသးသမူဂီၢ်ခါဆူမဲာ်ညါလၢၤဘၣ် နတဘၣ်ဃးဒီး Enviri policy လၢၤဘၣ် နမ့ၢ်ထုးတနီၤပာ်တနီၤ နတဲဒၣ်ဒိနတၢ်မ့ၢ်အိၣ်ဂီၤယဲၢ်မၢ နထုးလွံၢ်မၢဧါ လွံၢ်မၢယဲၢ်ပီၢ် နပာ်တ့ၢ်ဒံးကီးတစဲးဖိတစဲးဖိန့ၣ် အဝဲ cover ဒံးနၤဒံး ခီပညီတၢ်သိၣ်တၢ်သီလၢအဝဲ cover နသးသမူန့ၣ် လဲၤသးဒ်အလီၢ်လီၢ်လၢနစဲလီၤမံၤအခီၣ်ထံးလီၤနီၤ တၢ်မ့ၢ်နမ့ၢ်ထုးခဲလၢာ်ဟီဒီး ဒ်သိးပတဲန့ၣ် အဝဲပျးလီၤ နမ့ၢ်ထုးဝဲဒၣ်တနီၤ ပာ်တ့ၢ်အီၤဒံးတစဲးတစဲး ပာ်တ့ၢ်အီၤတနီၤနီၤန့ၣ် အဝဲ ဆဲးမၤဝဲဒၣ်န cover န့ၣ်လီၤ. ဒီးတၢ်ဂ့ၤ အဖးဂ့ၤညါမ့ၢ်တဲ company တဖျၢၣ်နီၤ ဖးဂ့ၤညါ အဝဲန့ၣ်အမၤအသးမ့ၢ်နီၤ အဝဲတၢ်သိၣ်တၢ်သီလၢတဲဝဲန့ၣ် အဃိန့ၣ် နသးဒ့ဒီလီၢ်တအိၣ်ဘၣ် အဝဲဒၣ် နမ့ၢ်အဒိမ့ၢ်နီၤ 5နံၣ်ဆူဝံၤလီၢ်ခံတချုးလၢနံၣ်20ပှဲၤဘၣ်န့ၣ် နစ့တခါလၢနပာ်ဃာ်အီၤန့ၣ် နမ့ၢ်တအဲၣ်ဒိးထုးတထုး နမ့ၢ်အဲၣ်ဒိးထုးဘၣ်အဒိနကပှ့ၤဟံၣ်ဧါ နဖိကထီၣ် university နမ့ၢ်လိၣ်ဘၣ်နလဲၤထုးသ့လီၤ စ့သ့ၣ်တဖၣ်န့ၣ်နီၤ နလဲၤထုးထီၣ်က့ၤသ့ တၢ်မ့ၢ်ထုးတနီၤပာ်တနီၤ နမ့ၢ်ထုးခဲလၢာ်ဟီဒီး အဝဲတ cover လၢၤတၢ်လၢၤဘၣ် ဒီးဒ်သိးပတဲန့ၣ် အဃိသတးန့ၣ်ဒီး ယဆ့ၣ်ဃာ်ဝဲဒၣ်ယဖိမုၣ်န့ၣ် တုၤလၢအမ့ၢ်ထီၣ်ဝဲဒၣ် အမ့ၢ်အဲၣ်ဒိးထီၣ်ဝဲဒၣ် university ဆူမဲာ်ညါမ့ၢ်ဂ့ၤ မတၤမ့ၢ်ဂ့ၤန့ၣ် အဝဲဒၣ် အစ့လၢတၢ်ကူၣ်ဘၣ်ကူၣ်သ့စ့လၢ နပာ်ဃာ်န့ၢ်အီၤတနီၤ ဒီးလၢအဝဲဒၣ်ပပှ့ၤန့ၢ်အီၤ life insurance တခါအံၤန့ၣ် မ့ၢ်ပာ်ဖှိၣ်သးန့ၣ် အမ့ၢ်အဲၣ်ဒိးထီၣ်ကၠိနီၤ ထီၣ်ဝဲယၢလီၤမ့ၢ်နီၤ တကဲထီၣ်လၢတၢ်ကိၢ်တၢ်ဂီၤဘၣ် ခီပညီ ခီပညီနစူးတၢ်တခါန့ၣ် နစူးတၢ်ခံပတီၢ်ညါနီၤ, cover ဝဲဒၣ်နသးသမူက့ၤ, ဘျီဒုဒီးခံမံၤတမံၤန့ၣ် အစူးဃုာ်ဝဲဒၣ်ဒီးနစ့ယ့နီၤ, ဆၢကတီၢ်မ့ၢ်ဘၣ်လၢနကမၤတၢ်တမံၤမံၤ နမ့ၢ်လိၣ်ဘၣ်နီၤ, နမ့ၢ်လိၣ်ဘၣ်န့ၣ် နလဲၤထုးထီၣ်က့ၤနစ့တခါန့ၣ်န့ၣ် နကန့ၢ်ဝဲဒၣ်နစ့အ့ၣ်လီၤ, အဝဲ tax free လီၤ, အဝဲအတဟံး tax ဒီတမံၤဘၣ်နီၤ, တမ့ၢ်ဒ်သိးလၢ နထုးတကလး နဘၣ်ဟ့ၣ် tax အဝဲ tax free လီၤ, တၢ် tax တအိၣ်နီတမံၤဘၣ်နီၤ, အတဘၣ်ဃးဝဲဒၣ်ဒီး tax တထးနီတမံၤဘၣ်န့ၣ်လီၤ. အဝဲန့ၣ်န့ၣ် ပအဲၣ်ဒိး share ပၠးန့ၢ်ဝဲဒၣ် သမူသကိးနီၤန့ၢ်လိာ်သးတစဲးဖိ, ဒီးတၢ်ဂ့ၤလၢအဂၤတခါဘၣ်ဃးဒီး Enviro company န့ၣ်နီၤ, ဆၢကတီၢ်ဖဲလၢတဘျီတခီၣ်ပလီၤဒံလီၤတီၤ ပတမၤဘၣ်တၢ်ဘၣ်န့ၣ် အဝဲဒၣ်ပှၤကထုးထီၣ်ပစ့ယၤ န့ၣ် insurance န့ၣ် ကထုးထီၣ်ပစ့, ပမ့ၢ်သ့ၣ်ညါလၢ တၢ်တလါညါအံၤ တၢ်ခံလါအံၤ တၢ်သၢလါအံၤန့ၣ် မၤတၢ်တဘၣ်ဂီၢ်ဘၣ်အဃိန့ၣ် ပှ့ၤဝဲဒၣ် insurance စ့ခါ ကမၤယလဲၣ် ပှၤထုးထီၣ်စ့တအိၣ်ဘၣ်ဘၣ်ဧါ, နမ့ၢ်သ့ၣ်ညါလံန့ၣ် နကိးကျၢၤဝဲဒၣ် အဝဲသ့ၣ်န့ၣ် ယမၤဘၣ်မၤလီၤ ယဲတၢ်တခါအံၤ ယဲယမၤဒီယုၢ်လီၤ, အဝဲ counselor မ့ၢ်ဂ့ၤ company မ့ၢ်ဂ့ၤ ဘျီဒီးနသ့ၣ်ညါဝဲဒၣ် အဝဲကသံကွၢ်နၤန policy နီၣ်ဂံၢ် ဒီးနတဲပၠးအီၤ နကတဲအီၤလၢ ခဲခဲအံၤ ပှဲၤလါပှဲၤလါမ့ၢ်ညါ စးထီၣ်ဝဲတလါခံလါတၢ်သၢလါအံၤန့ၣ် အဝဲဒၣ်ယ အဲၣ်ဒိး အဝဲဒၣ် အဝ့ဝဲဒၣ် စ့ဘီဒီး ခီပညီနမ့ၢ်အဲၣ်ဒိးလၢ ခီပညီနတဘၣ်ဂီၢ်ဘၣ်မ့ၢ်ညါ နလီၤတန့ၢ်ဘၣ် နဆိကမိၣ်လၢတၢ်ကီဃံးတစဲးဖိအဃိသတး နမ့ၢ်အဲၣ်ဒိးလၢထုးနစ့ဘၣ်န့ၣ် နတဲကျၢၤအီၤသ့, နတဲကျၢၤအီၤသ့ နာ်က့န့ၣ် န cover သ့ၣ်တဖၣ်တဟးဂီၤဘၣ် နာ်က့ အဝဲဒၣ် အဝဲနပတုာ်အီၤသ့လၢသၢလါလီၤမ့ၢ်နီၤ မ့ၢ်အါန့ၢ်ဆူသၢလါဆူမဲာ်ညါဒုး အဝဲတန့ၢ်လၢၤဘၣ်နီၤ အဝဲက close နတၢ်န့ၣ်လီၤ. အဝဲန့ၣ် ခါနၤပဘၣ်ပာ်သူၣ်ပာ်သး တၢ်သိၣ်တၢ်သီပအိၣ်ခဲလၢာ်လီၤ. အဃိသတးန့ၣ်ဒီး အဝဲတလါခံလါသၢလါန့ၣ် တလီၤမ့ၢ်တဲနတဲကျၢၤ အဝဲသ့ၣ်ကပာ်ဝဲဒၣ်လၢ vacation နီၤ အဝဲသ့ၣ်ကပာ်ဒၣ်လၢ vacation ဒ်သိးလၢနဟး vacation ဆၢကတီၢ်န့ၣ် ပှၤတဘၣ်ထုးနစ့ဘၣ်တၢ်သၢလါတီၢ်ပူၤန့ၣ်လီၤ. ခီပညီနကမၤတလါခံလါသၢလါနာ်က့န့ၣ် ကွၢ်လၢနအဲၣ်ဒိးမၤလီၤ ပှဲၤလါပှဲၤလါ ဘၣ်ဆၣ်သနာ်က့န့ၣ် အဝဲဟ့ၣ်နၤအါကတၢၢ်န့ၣ်သၢလါန့ၣ်လီၤ. လၢဆၢကတီၢ်ဖဲန့ၣ် နဟး vacation မ့ၢ်ဂ့ၤ နတဟးမ့ၢ်ဂ့ၤန့ၣ် အဝဲတထုးနစ့ဘၣ်နီၤ နာ်က့န့ၣ် တ policy န့ၣ် တၢ် cover ဒီး insurance သ့ၣ်တဖၣ်န့ၣ် အိၣ်ဒံးလၢလီၢ်လီၤနီၤ တဆီတလဲတဟးဂီၤနီတမံၤဘၣ်ဒီး အဝဲဒၣ်သၢလါမ့ၢ်ဝံၤလီၢ်ခံဒီးကစးထီၣ်မၤဝဲဒၣ်ဒ်သိး အညီနုၢ်အသိးန့ၣ်လီၤ. အဝဲန့ၣ်အတၢ်ဂ့ၤတခါစ့ၢ်ကီးနီၤ တၢ်လၢပထံၣ်န့ၢ်ဘၣ်အတၢ်ဂ့ၤတၢတခါန့ၣ်နီၤ တၢတမံၤန့ၣ် အကဲဝဲဒၣ် ပပှ့ၤဝဲဒၣ်ပသးသမူ insurance ခံမံၤတမံၤဒီး ပအီၣ်ဘၣ်စ့ၢ်ကီးစ့အံၤ သၢမံၤတမံၤဒီး ပစူးဘၣ်စ့ၢ်ကီးစ့ ဒီးအဂၤတမံၤဟီဒုဒီး နစ့သ့ၣ်တဖၣ်နဘၣ်သးထုးနထုးန့ၣ် တၢ်မ့ၢ်သးနဘၣ်အိၣ်ခိးလၢ ယဲၢ်နံၣ်ဆူအလီၢ်ခံဘၣ်မနုၤလဲၣ် contract လၢန sign အီၤန့ၣ် နံၣ် 20 မ့ၢ်နီၤ နံၣ် 20 တီၢ်ပူၤ နတၢ်အိၣ်မူ insurance န့ၣ် အဖီခိၣ်န့ၣ် ယဲၢ်နံၣ်ဝံၤလီၢ်ခံမးန့ၣ် နမ့ၢ်အဲၣ်ဒိးစးထီၣ်ထုးထီၣ်က့ၤနစ့သ့ၣ်တနီၤတနီၤနီၤ နမ့ၢ်လိၣ်ဘၣ်ဆၢကတီၢ်ဖဲလဲၣ်နထုးန့ၢ်နီၤ န့ၣ်လီၤ နာ်က့နမ့ၢ်ထုးခဲလၢာ်ဟီဒီး အဝဲတ cover နၤလၢၤဘၣ် ဒ်သိးပတဲန့ၣ်လီၤ. အဃိသတးမ့ၢ်တဲလၢအဂ့ၤဒိၣ်မး အဃိန့ၣ် ယဲယဆိကမိၣ်လၢအဂ့ၤလီၤမ့ၢ်နီၤ မၤမ့ၢ်အိၣ်ထီၣ်မ့ၢ် မၤမ့ၢ်တအိၣ်ထီၣ်ဘၣ်ကျါဒုဒီး အဝဲတလိၣ်မၤဘၣ် တမ့ၢ်တၢ်မၤဆူၣ်ဘၣ် ဘၣ်မနုၤအဃိဒ်သိးယတဲန့ၣ်လီၤ life insurance န့ၣ် တလါလါန့ၣ် ပှ့ၤဖးဒိၣ်ညါနီၤ နညါဒံပှၢ်န့ၣ် နပှ့ၤဘၣ်ပှ့ၤဒံဒိၣ်လီၤ အဃိသတးန့ၣ်ဒီး ယတဲပၠးမ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢယသမူသကိးတနီၤနီၤတအဲၣ်ဒိးမၤဝဲမး စ့န့ၣ် ကစၢ်အဲၣ်ဒိးစူးလီၤ ကစၢ်အဲၣ်ဒိးစူးဒီးကစၢ်အဲၣ်ဒိးမၤဒၣ်ဂ့ၤလီၤနီၤ အခီဒုဒီး ဒ်သိးပတဲန့ၣ်လီၤတၢ် ယဆိကမိၣ်လၢ Canada ဒု အိၣ်မူ တုၤလၢအနံၣ် 50 60 ဒု စူးစ့ ယဲၢ်ကလီၢ်တန့ၢ်ဘၣ် မ့ၢ်ဒ်သိးယက န့ၢ်ဘၣ် ပှၤကညီဂၤဒုကန့ၢ်အသးနီၤ အဃိသတးန့ၣ် ဖီခိၣ်န့ၣ် ပမ့ၢ်သံဒီး အဝဲဒၣ်ပဖိဒီး ပဟ့ၣ်လီၤစ့မ့ၢ်တအိၣ်နီတဘးဘၣ်ဒီး မ့ၢ်ဆံးတလၢတဂၤတၢ်နာ်က့ အဃိန့ၣ် မ့မ့ၢ်လၢပှၤကျိၣ်စ့အိၣ်ကျဲဒီး တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ နာ်က့န့ၣ် ပှၤကျိၣ်စ့အိၣ်တနီၤနီၤန့ၣ် အဝဲအစ့ဒ်အိၣ်န့ၣ် အဝဲသ့ၣ်စူးပှ့ၤဃာ်ဝဲဒၣ် insurance န့ၣ် ဒ်ဂ့ၤဒ်ဒိၣ်လီၤနီၤ အဝဲဒၣ်ပှ့ၤမ့ၢ်န့ၢ်န့ၣ် ပှ့ၤတကမၣ်ဘၣ် ဒ်သိးယတဲန့ၣ် ပှ့ၤမ့ၢ်တန့ၢ်ဘၣ်ဟီဒုဒီး တလိၣ်မၤန့ၢ်ဆူၣ်ယံၤဘၣ် ဒီးပှၤကညီတဂၤဂၤ အဝဲတၢ်ဆိကမိၣ်တဒ်သိးဘၣ် အမ့ၢ်ဆိကမိၣ်လၢအရ့ဒိၣ်လၢအဝဲသ့ၣ်အဂီၢ်ဒီး အမၤဒီး ဒ်သိးယဲယဆိကမိၣ်လၢယတၢ်အိၣ်သးဟီဒုဒီး မ့ၢ်တၢ်လၢအရ့ဒိၣ်လၢယကဘၣ်မၤအီၤလီၤ ယမၤတန့ၢ်န့ၢ် ယမၤန့ၢ်ဆူၣ်လီၤတလါလါယယူ အဒိယမ့ၢ်တပှ့ၤ insurance တလါလါန့ၣ် လီၤဂာ်ယစူးခံတန့ၢ်ပသံးတန့ၢ်ညါဘၣ် အဃိန့ၣ် ယစူးညီလၢ life insurance အပူၤန့ၣ်တဘျီဃီ ယဲန့ၣ်နီၤ အဝဲန့ၣ်ပှၤထုးနတၢ် cover ဝဲဒၣ်န insurance နသးသမူက့ၤ လၢတၢ်ဘၣ်ဒိဘၣ်ထံးဧါ မ့ၢ်တၢ်သံတၢ်ပှၢ်မ့ၢ်အိၣ်ထီၣ်မ့ၢ်ဂ့ၤ ခံဘ့ၣ်မ့ၢ် အကဲနစူးက့ၤတခါက့ၤ ဆၢကတီၢ်ဘၣ်နလဲၤထုးထီၣ်န့ၣ်လီၤ. အဃိန့ၣ် တမ့ၢ်တၢ်လၢအကီဘၣ်နီၤ တမ့ၢ်လၢအဝဲဒၣ်နထုးက့ၤတန့ၢ်ဘၣ် ဒ်သိးယရှဲပၠးသ့ၣ်တဖၣ်လၢအပူၤကွံာ်န့ၣ်လီၤ. အဃိန့ၣ် မ့ၢ်တၢ်လၢအဂ့ၤလီၤ ဒီပုၢ်ဝဲၢ်လၢမ့ၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပဒီပုၢ်ဝဲၢ်လၢမ့ၢ်အဲၣ်ဒိးသးမ့ၢ်ဆူၣ်မ့ၢ်နီၤ ယဟ့ၣ်ဂံၢ်ဟ့ၣ်ဘါလီၤ. ဘၣ်မၤကဲလဲၣ်န့ၣ် လီၤဆီဒၣ်တၢ်အိၣ်လၢ Canada သ့ၣ်တရၢန့ၣ်ဒုး အဝဲညီဒိကဲး မ့ၢ်အိၣ်လၢအမဲရကၤဒုးတၢ်သ့ၣ်ညါဘၣ်. အဃိန့ၣ် ပှၤညီတနီၤနီၤပှ့ၤ ပှၤညီတနီၤဒီးတပှ့ၤဘၣ်. ကဲယပှ့ၤဝဲဒၣ်အဃိန့ၣ် ယတၢ်အိၣ်ဝဲဒၣ်သၢဘ့ၣ် policy နီၣ်ဂံၢ်သ့ၣ်မနုၤသ့ၣ်အိၣ်ဝဲဒၣ်ဖဲခဲလၢာ်လီၤ. အဃိန့ၣ် မၤသးယသးဆူၣ်တစဲး တဘျီတခီၣ်လၢယမ့ၢ်ဆိးက့ထီၣ် ယဲန့ၣ်မ့ၢ် တဘျီလၢ်လၢ်လၢယမ့ၢ်ဆိးက့ထီၣ်န့ၣ် ယဆိကမိၣ်တၢ်သံလီၤ. ယပျံၤတၢ်ယကသံလီၤ ဘၣ်မနုၤယဖိဆံးဒံး နာ်က့ဒီး ယမ့ၢ်ဆိကမိၣ်ဝဲလၢ ယသံမ့ၢ်ဝံၤနာ်က့ဒီး ယဖိဆံးနာ်က့ဒီး ယတပာ်လီၤတဲာ်န့ၢ်ကီး တၢ်ကီတၢ်ခဲသ့ၣ်တဖၣ်လၢကျိလၢဆံ တၢ်ဂ့ၢ်ကီအိၣ်ဘၣ်ဘီဒီး အဃိသတးန့ၣ်ဒီး ယတဲယဝၤ ယတဲယဝၤတမ့ၢ်နီၤ ယဝၤဒီးအဝဲတကျၢၤတၢ်နီတမံၤဘၣ်အီၤန့ၣ် အကဲမီၤအ့န့ၣ် အ့တလၢ အဝဲအ့တလၢ စိတ်ဝင်စားတၢ်နီတမံၤ တကျၢၤနီတမံၤ အဃိသတးန့ၣ်ဒီး မ့ၢ် တၢ်သိၣ်တၢ်သီဧါ မ့ၢ်လံာ်လဲၢ်ဧါ မ့ၢ်တၢ်တခါခါလၢယမၤဃးမၤဃးသ့ၣ်တဖၣ်န့ၣ် ပကွဲးနီၣ်ဃာ်မ့ၢ်နီၤ ပကွဲးနီၣ်ဃာ်ဒီး ယတဲအီၤအံၤ အိၣ်ဖဲအံၤ အိၣ်ဖဲမ့ၢ်အတိၢ်ဝဲန့ၢ်န့ၣ်ဒီး ယသ့ၣ်ညါမး တဲအီၤမးမးလၢအံၤနီၤ ယပာ်ဃာ်လံာ်ဖဲအံၤ password အိၣ်ဖဲအံၤ မတၤဒုအိၣ်ဖဲအံၤ အဃိဒီးတၢ်မ့ၢ်ကဲထီၣ်သးဒီး အဝဲတဲဒၣ်ဒိၣ်မး တၢ်မ့ၢ်ကဲထီၣ်သးဒီးအီၤတမံၤမံၤဟီဒီး ယဲယသ့ၣ်ညါမး တၢ်ဘၣ်မနုၤဃိလဲၣ် ယရဲၣ်ကျဲၤတၢ်ခဲလၢာ်လီၤမ့ၢ်နီၤ ယ manage ဝဲဒၣ်ယ family ခဲလၢာ်အဃိ ယသ့ၣ်ညါ လၢအဝဲတဂၤန့ၣ်ဟီ တၢ်မ့ၢ်ကဲထီၣ်သးဆိလၢယၤန့ၣ် ယကျၢၤတၢ်နီတမံၤဘၣ်ခဲအံၤန့ၣ်နီၤ ယတဲအီၤအဝဲအံၤနီၤ password အိၣ်ဖဲအံၤ လံာ်တဘ့ၣ်အံၤအိၣ်ဖဲအံၤ လံာ်တပူၤအံၤအိၣ်ဖဲအံၤ အဝဲတၢ်မ့ၢ်တမံၤမံၤန့ၣ် နဟဲအိးထီၣ်ကွၢ်ဖဲအံၤတဃု အိၣ်ခဲလၢာ်ခဲဆ့လီၤ နဘၣ်ဆဲးကျိးမတဂၤမတဂၤ အီၤန့ၣ် နဘၣ်တဲပၠးခဲလၢာ်ခဲဆ့လီၤ နမ့ၢ်တတဲပၠးဝဲဒၣ်ကျၢၤနီတမံၤ နတဲပၠးလံန့ၣ် မ့ၢ်အတိၢ်ဝဲန့ၢ်န့ၣ် ဘၣ်မ့ၢ်သ့န့ၣ် ဘၣ်တဲအီၤကိးမုၢ်နံၤလီၤ တဲကိးမုၢ်နံၤန့ၣ် တဲတချုးယဲၢ်ဘၣ် တဲတနီသးယဲၢ်ဘၣ်အဃိသတးန့ၣ် ယတဲအဝဲအံၤ ယမၢလီၤဃာ်မ့ၢ်နီၤ အဝဲန့ၣ်လၢပ family ဂီၢ် ပဘၣ်ကတီၤဃာ်ပသး ယတဲဒီး ပသးသမူပ secure န့ၣ်ဘၣ် တအိၣ်လၢပစုဘၣ် နာ်က့ဒီးလၢ ပက cover ဝဲဒၣ်ဖဲလၢပအိၣ်မူဆၢကတီၢ်ပသံဝံၤဒီး ပတၢ်ကကဲထီၣ်သးပှၤကဲလဲၣ် ပကပာ်လီၤတဲာ်တၢ်မနုၤမတၤလဲၣ်ဟီဒီး ပတၢ်အိၣ်သးတဂၤတဂၤတဒ်သိးဘၣ် ပတဲလီၤသးတသ့ဘၣ် အဃိန့ၣ် ကွၢ်လၢကဂၤစၢ်ဆိကမိၣ်မ့ၢ်ဆိကမိၣ်လၢရ့ဒိၣ်ဒီးမၤလီၤ ဆိကမိၣ်လၢရ့ဒိၣ်ဘၣ်ဒီးမၤလီၤနီၤ ဆိကမိၣ်မၤမ့ၢ်န့ၢ်တစဲးဒီးမၤတစဲးသ့လီၤ အဝဲ depend ဝဲဒၣ်လၢ insurance ကီၢ် company တဖျၢၣ်တဖျၢၣ် အဖီခိၣ်န့ၣ်လီၤ အဝဲန့ၣ်တၢ်မ့ၢ်တၢ်တီလီၤ ဒီပုၢ်ဝဲၢ် ယဟ့ၣ်ဂံၢ်ဘါယသမူသကိး ယတဲအဝဲသ့ၣ် နာ်က့ဒီး တနီၤနီၤဒီး ဘၣ်ပျံၤဘၣ်ဖုးတၢ်ယၤ က့သ့ၣ်တဖၣ်န့ၣ် လၢအနၢ်ပၢၢ်တၢ်ဘၣ်ကျါန့ၣ် နတဲအီၤတၢ်ကီတၢ်နီၤ အဝဲ ရ့ဒိၣ် ယတဲအဝဲသ့ၣ်ရ့ဒိၣ်ကဘၣ်မၤမ့ၢ်နီၤ တနီၤနီၤဒီးမၤဝဲတအိၣ်ထီၣ်က့ဘၣ်နီၤ က့ကစၢ်စူၤလီၤ တဲဝဲဒၣ် က့ကစၢ်စူၤဒီးဝံၤလီၤ အဂ့ၤလီၤ က့ကစၢ်စူၤတမ့ၢ်တၢ်လၢအဂ့ၤလီၤတကမၣ်ဘၣ်နီၤ အဃိသတးန့ၣ်ဒီး ယဲယမ့ၢ်ဟးတဲပှၤကညီဒီး ယတဲတၢ်လၢအဝဲအဂ့ၤလီၤ ယတဟးတဲပှၤကညီလၢ တၢ်မ့ၢ်တလီၤတံၢ်တၢ်တလီၤဆဲး ယတဲတဘူၣ်ဘၣ် ဒီးယတဲက့က့န့ၣ်န့ၣ် တမ့ၢ်လၢယမၤဒ်သိးလၢပှၤကဟဲမၤဒီး ယကအီၣ်ဘၣ်ဝဲဒၣ်အဝဲ commission မ့ၢ်ဘၣ်ယဲယတမၤဘၣ်မ့ၢ်နီၤ ယတမၤဘၣ် ယဝဲတနၢ်တအိၣ်ဘၣ်တၢ်တရံးန့ၣ် လၢယသ့ၣ်ညါတၢ်ဒီး ယ share န့ၢ်ဝဲဒၣ်သမူသကိးန့ၣ်လီၤ. အဝဲန့ၣ်တၢ်မၤအသးနီၤ သုကနၣ်မၤသးကဲတသ့ၣ်ညါဘၣ်နီၤ သုကနၣ်မ့ၢ်ဘၣ်လၢတဘၣ် မ့ၢ်တဘၣ်ဘၣ်ကျါဒီးတုၤဝံၤ မ့ၢ်ဘၣ်ကျါဒီး အဝဲဒၣ် ကနၣ်ဒီးကဲထီၣ်တၢ်မၤလိ ကဲထီၣ်တၢ်သ့ၣ်ညါအသီတခါမ့ၢ်နီၤ လၢသ့ၣ်ညါလံကျါဟီဒီးတလိၣ်လၢၤဘၣ် အဆၢန့ၣ်မ့ၢ်နီၤ.